ဂီၤနံၤဟါလၢအဂ့ၤလီၤနီၤ, ပှၤကလုာ်ထံကလုာ်ကီၢ်ကလုာ်ထံလီၢ်ကီၢ်ပူၤ, မ်ခရံာ်အိၣ်ဖျဲၣ်အနံၣ်ထီၣ်သီ, ကဟဲစိာ်န့ၢ်သုတၢ်သူၣ်ဖှံသးညီ, ဒီးတၢ်အိၣ်ဆူၣ်အိၣ်ချ့, ဒီးတၢ်မၤန့ၢ်အီၣ်ကဲ, ဒီးတၢ်အီၣ်ကၢအီပှဲၤ တၢ်အိၣ်ဃူအိၣ်ဖိးန့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုနီၤနီၤ. ဒီးတၢ်ကစီၣ်လၢ ယကတဲလီၤခီန့ၣ်နီၤ, တဟါညါအံၤန့ၣ်, အတဂီၤညါန့ၣ်, အခဲအံၤန့ၣ် KTLA အိၣ်လၢဃိာ်ပူၤတဒူၣ်, အဃိန့ၣ် ဒ်သိးကထူၣ်ဖျဲးဒၣ်က့ၤလၢ ဃိာ်ပူၤကသ့အဂီၢ်န့ၣ် ပဘၣ်ဂုာ်ကျဲးစၢး မၤထူၣ်ဖျဲးဒၣ်က့ၤ သုဝဲသ့ၣ်နီၤ. အခဲန့ၣ်အိၣ်လၢဃိာ်ပူၤလီၤနီၤ. အဃိန့ၣ်ဒီးပကတဲလၢန့ၣ် တထံၣ်လိာ်သးဒီး တထံၣ်လိာ်သးဒီးထံဖိကီၢ်ဖိဒီးကမျၢၢ်, တထံၣ်လိာ်သးဒီးတံၤဖိသကိးဖိဘၣ်, ပသ့ၣ်အိၣ်လၢဃိာ်ပူၤ, အဃိန့ၣ် ပဘၣ်ဂုာ်ကျဲးစၢးမၤထူၣ်ဖျဲးဒၣ်က့ၤ, ဒီးပဘၣ်ဂုာ်ကျဲးစၢးမၤဃူမၤဖိးက့ၤ အဃိန့ၣ်ဒီး ခဲန့ၣ် KTLA အိၣ်လၢဃိာ်ပူၤတဒူၣ်နီၤ. အဃိန့ၣ်မ့ၢ်တၢ်ဒုးသ့ၣ်ညါသုလီၤ. အဃိန့ၣ်ဒ်သိးဒီး ကထူၣ်ဖျဲးလၢဃိာ်ပူၤ အခဲန့ၣ် အဝဲသ့ၣ်ထံၣ်လိာ်သးဒီးကမျၢၢ်တသ့ ထံၣ်လိာ်သးဒီးတံၤဖိသကိးဖိတသ့, ဒီးအိၣ်ဃာ်လၢဒၣ်ဃိာ်ပူၤန့ၣ်နီၤ. ယတၢ်ကဘျဲဒီးသုဝဲသ့ၣ်, ဒီးတၢ်ကဘျဲဒီးသုဝဲသ့ၣ်အဖီခိၣ်ဒီး အဝဲသ့ၣ် ကစံၣ်ဖျိးဝဲတနီၤ, ဒီးကအိၣ်တီၢ်ဝဲတနီၤ. အဃိန့ၣ် ဒ်သိးဒီးသုတသူၣ်ဟးဂီၤသးဟးဂီၤတဂ့ၤ သုတစံၣ်ဖျိးတဂ့ၤအဂီၢ်န့ၣ် ပဘၣ်ဂုာ်ကျဲးစၢး, ပကတဲလၢန့ၣ် ပဘၣ်ထၢက့ၤလၢဃိာ်ပူၤ, ဒီးဘၣ်ဂုာ်ကျဲးစၢး မၤဃူမၤဖိးက့ၤ, ဘၣ်ဂုာ်ကျဲးစၢး တဲဃူတဲဖိးက့ၤန့ၣ်လီၤနီၤ. တမံၤဂ့ၤတမံၤဂ့ၤဟီန့ၣ်နီၤ, ပကတဲလဲၣ် ခိၣ်နၢ်လၢ အမံၤဒိၣ်သၣ်ဒိၣ် လၢဒၢးတၢ်ဖျဲး, ဒီး ပကတဲလၢဒၢးတၢ်ဖျဲး အတၢ်ရဲၣ်တၢ်ကျဲၤဖျဲး ဖျဲးထိညၣ်ဂ့ၤအဖီခိၣ်, တုၤလၢ မၤအၢက့ၤအထံဖိကီၢ်ဖိဒီးကမျၢၢ်, မၤသံက့ၤအပှၤကညီဖိ မၤအၢမၤနးက့ၤဝဲဒၣ် ကမျၢၢ် လၢအမ့ၢ်ဝဲကညီန့ၣ်, ယဲဒုးတဂၤဒီး ယတထံၣ်ဒိၣ်အီၤလၢၤဘၣ်. ယတထံၣ်ဒိၣ်အီၤလၢၤဘၣ်. လၢအပူၤကွံာ်ပကနၢ်ဟူဘၣ်လီၤနီၤ, သုးခိၣ်ဒးဘီ, အခဲနံၣ်န့ၣ် သုကနၢ်ဟူဘၣ်လီၤ. အဝဲဒၣ် ဒၢးတၢ်ဖျဲးမး, ဖျဲးထိညၣ်ဂ့ၤဂ့ၤလၢတၢ်ဒုးတၢ်ယၤမ့ၢ်ဂ့ၤ, ပကတဲလၢ တိုက်ဖျက်ရေးဃီတကပၤန့ၣ် အခိၣ်နူာ်စံၣ်ဂ့ၤမး, ဒီးပှၤကမျၢၢ် ပာ်ဒိၣ်ပာ်ကဲအီၤ, ယူးယီၣ်အီၤ, ဟ့ၣ်ဂံၢ်ဘါစ့ၢ်ကီးအီၤလီၤ. ဘၣ်ဆၣ်ဒီးတုၤလၢ အဝဲမၤထီဒါက့ၤကမျၢၢ်အီၤဒုန့ၣ် ဒီးမၤသံမၤဝီက့ၤကမျၢၢ် မၤသံမၤဝီက့ၤ ပှၤဖီၣ်တၢ်စုကဝဲၤဖိဒ်သိးသိးဒုန့ၣ်, ယဲဒၣ်တဂၤဒု ယတထံၣ်ဒိၣ်လၢၤဘၣ်. ခိၣ်နၢ်နမၤတၢ်ဂ့ၤဖဲလဲၣ်ဂ့ၤ, ဒၢးတၢ်ဖျဲးဖဲလဲၣ်ဖျဲး, တုၤလၢမၤအၢမၤသီက့ၤအကမျၢၢ်ဒုန့ၣ် ယတထံၣ်ဒိၣ်လၢၤဘၣ်. ခိၣ်နၢ်ဒ်န့ၣ်တကလုာ်န့ၣ် လၢအပူၤကွံာ်န့ၣ် လၢပမၤဒံးတၢ်ပၢၢ်ဆၢဒံးခါန့ၣ် တအိၣ်ဘၣ်ယဲန့ၣ်, တအိၣ်ဘၣ်. မ့ၢ်ဖီၣ်ဒၣ်ယဲထံဖိကီၢ်ဖိဒီးကမျၢၢ်အပှၤကညီဖိန့ၣ် ကဘၣ်မ့ၢ်ဝဲဒၣ် တၢ်ကမၣ်အဖီခိၣ်, ဖီၣ်သ့, စံၣ်ညီၣ်သ့, မၤသံတသ့ဘၣ်, မၤသံတသ့ဘၣ်. လၢအပူၤကွံာ်ခိၣ်နၢ်လၢအပူၤကွံာ်နီၤ, ပှၤလၢအမၤကမၣ်, အမၤကမၣ်တၢ်, ဘၣ်တၢ်ဖီၣ်အီၤ ဒီးဘၣ်တၢ်သမံသမိးအီၤ, မ့ၢ်ဝံၤဒီးအတၢ်ဂ့ၢ်ဝဲန့ၣ်မ့ၢ်တထီၣ်တဲာ်ဘၣ်, မ့ၢ်တလီၤတံၢ်ဘၣ်, မ့ၢ်ပကတဲယဲလဲၣ်န့ၣ် ဘၣ်တၢ်ဆှၢကီၤဆူဒၣ်ကီၢ်ဆၣ်ကီၢ်ရ့ၣ်, ဆူသုးက့, ဆူသုးရ့ၣ်, လၢနကဖီၣ်အီၤဒီး နကသမံသမိးဒီး နကမၤသံကြီလၢဖဲတၢ်ဘၢၣ်စၢၤန့ၣ် တန့ၢ်ဘၣ်. လၢအပူၤကွံာ်န့ၣ် သုးခိၣ်ဒးဘီ သုကနၢ်ဟူဘၣ်ဒီး ဒၢးတၢ်ဖျဲးမး, ဖျဲးထိညၣ်ဂ့ၤမးလၢတၢ်ဒုးတၢ်ယၤတကပၤ, အခိၣ်နူာ်စံၣ်ဂ့ၤမး, အတၢ်ရဲၣ်တၢ်ကျဲၤန့ၣ် ဘၣ်ဂ့ၢ်ဘၣ်ဝီဂ့ၤမး, ဘၣ်ဆၣ်တုၤလၢ အဝဲ မၤသံက့ၤကညီဖိဒုန့ၣ် ယဲဒၣ်တဂၤဒီး ယတထံၣ်ဒိၣ်အီၤလၢၤဘၣ်. ယတထံၣ်ဒိၣ်အီၤလၢၤဘၣ်. ယသုးခိၣ်တဂၤဒၢးတၢ်ဖျဲးဖဲလဲၣ်ဖျဲး မၤတၢ်ဂ့ၤဖဲလဲၣ်ဂ့ၤန့ၣ် တုၤလၢမၤအၢမၤသီက့ၤ မၤသံက့ၤထံဖိကီၢ်ဖိဒီးကမျၢၢ်ဒုး ယဲဒၣ်တဂၤလီၤနီၤ ယတထံၣ်ဒိၣ်အီၤလၢၤဘၣ်. နကဲပှၤအါဂၤဒုန့ၣ် ကအိၣ်စ့ၢ်ကီးဒ်န့ၣ်လီၤ. နကဲခိၣ်ကဲနၢ်တဂၤ နဖီၣ်ကြီတၢ် နမၤသံကြီတၢ် တမ့ၢ်ဒ်န့ၣ်ဘၣ်. ယကနၣ်လီၤဂာ်ဘၣ်ယၤလၢအခိၣ်အနၢ်တအိၣ်ဘၣ်. ခိၣ်နၢ်န့ၣ်မ့ၢ်အဝဲဒၣ်တဂၤန့ၣ် မ့ၢ်ဝံၤဒီး ပှၤကဘၣ်ဝံၤထွဲအခံ အဝဲဒၣ်မ့ၢ်မၤတၢ်န့ၣ် မ့ၢ်ဝံၤဒီးပှၤကဘၣ်ဝံၤအထွဲအခံ, မ့ၢ်တဝံၤဘၣ်ဒီးပှၤတဝံၤထွဲအခံဘၣ်ယဲန့ၣ်. အဝဲသကိးတၢ်ဘီ ဟးဖီၣ်ထံဖိကီၢ်ဖိဒီးကမျၢၢ် လဲၤတၢ် ကါထီၣ်ဖၠး အကါတသ့ဘၣ်. မ့ၢ်နကဲခိၣ်ကဲနၢ် နပာ်ကဖၢလၢနသး နပာ်ဒိၣ်လီၤနသးထဲန့ၣ်ညါ နလဲၤတၢ် နကါမ့ၢ်လဲၤတၢ်ကဒုဒီးပှၤကဘၣ်ထီၣ်ဖၠးဝဲန့ၣ် ပှၤလၢအထီၣ်ဖၠးတဂၤ မ့ၢ်ပူၤဒီးပူၤ, မ့ၢ်တပူၤဒီးဘၣ်တဲဒီးမၤတဘၣ်ဘၣ်. အဃိန့ၣ် ပှၤလဲၤတၢ်ပှၤထီၣ်ဖၠးနကါဒီးနဖီၣ်ပှၤကညီ ဒီးနဟးဖီၣ်ပှၤကညီနါစိၤ, နစံၣ်ညီၣ်အီၤနါစိၤ, နမၤသံတၢ်နါစိၤ. ယဲဒုးခိၣ်နၢ်ဒ်တကလုာ်ယတပာ်ဒိၣ်ဘၣ်, ဒၢးတၢ်ဖျဲးဖဲလဲၣ်ဖျဲးန့ၣ်, တုၤလၢနမၤသံက့ၤနပှၤကလုာ် နမၤအၢမၤသီက့ၤနပှၤကလုာ် ဒ်န့ၣ် တၢ်ပာ်ဂံၢ်ပာ်ဘါတသ့လၢၤဘၣ်. ပှၤန့ၣ်အသးလီၤလံပယီၤလံ, အသးလီၤလံဒုၣ်ဒါလံဒီး ပတဘၣ်သ့ၣ်ညါထွဲလၢၤဝဲန့ၣ်. ပှၤလၢအမၤအၢမၤသီက့ၤအပှၤကလုာ်န့ၣ် အဝဲန့ၣ်ပှၤဝဲန့ၣ်အသးတလိၤဒီးအပှၤကလုာ်လၢၤဘၣ်. နကွၢ်ဒ်သိးသုးက့လွံၢ်န့ၣ် ထံဖိကီၢ်ဖိဘၣ်ပျံၤဒီဒီဒူၣ် ဒီဒီသဝီ. အဃိန့ၣ် ပှၤတဒူၣ်တမ့ၢ်ပှၤလၢအသးတအိၣ်လၢကညီဘၣ်, အသးအိၣ်ဒီးပယီၤလီၤ. ဒီးနမ့ၢ်ဘၣ်ကွၢ်လၢသုးက့လွံၢ်ခဲနံၣ်န့ၣ် ပယီၤဒုးန့ၢ်န့ၣ်လဲၣ်လံ. အိၣ်အါထဲဒၣ်ပယီၤလၢခဲနံၣ်န့ၣ် ပယီၤတမ့ၢ်ပယီၤသဝီဖိဒံးဘၣ်, ပယီၤသုးဒံး, ပယီၤသုးဒံး, ဟ့ၣ်ဒုးဖီၣ်ထီၣ်ဝဲတၢ်စုကဝဲၤထီဒါဖံဘၣ်ခိၣ်ဒီးဘဲးတစဲး ကိးလီၤသးလၢကညီသုးမုၢ်ဒိၣ်, နလဲၤစးကွၢ်ကတိၤကညီကျိာ်တဖျၢၣ်တဘၣ်, ဒီးဂ့ၤကီးတမံၤကလီၤ, သုတၢ်ရဲၣ်တၢ်ကျဲၤဂ့ၤတမံၤကလီၤ, ယထံၣ်လၢအဂ့ၤတမံၤကလီၤ, ဆီအိၣ်လၢဒၢးဖီလာ် တဒူၣ်ဃီဒီးသုဖိသူတၢ်မဲာ်ဒီးသုဒုးစံၣ်စိၤယဲနဘၣ်လီၤ. နကဲ ပှၤလၢအဒုးစံၣ်စိၤန့ၣ်ကဘၣ်အိၣ်ဒီးတၢ်သးဆးစ့ၢ်ကီးလီၤ. တၢ်သးဆးမ့ၢ်တအိၣ်ဘၣ်ဒုး ဆီအကစၢ်န့ၣ်ကဘၣ်တၢ်တကျၢ်က့ၤအီၤလီၤ. အဃိန့ၣ် သုးခိၣ်တဂၤန့ၣ် ဒၢးတၢ်ဖျဲးဖျဲးဖျဲး, ဖျဲးထိညၣ်ဂ့ၤလၢတၢ်ဒုးတၢ်ယၤမ့ၢ်ဂ့ၤ အတၢ်ရဲၣ်တၢ်ကျဲၤဖီခိၣ်န့ၣ်, တုၤလၢမၤအၢမၤသီမၤသံက့ၤအပှၤကလုာ်ဒုး, ထံဖိကီၢ်ဖိဒီးကမျၢၢ်ပာ်ဂံၢ်ပာ်ဘါတသ့လၢၤဘၣ်. ခိၣ်နၢ်ဝဲန့ၣ် ထံဖိကီၢ်ဖိဒီးကမျၢၢ်နာ်အီၤတသ့လၢၤဘၣ်. အသးတလီၤကညီဘၣ်. အသးလီၤပယီၤလီၤ. ဒီးဖဲပကန့ၣ် ယတဲဘၣ်ထွဲလၢ KTLA အိၣ်လၢဃိာ်ပူၤတဒူၣ်, သုကသ့ၣ်ညါထွဲလီၤ အိၣ်လၢဃိာ်ပူၤတဒူၣ်. အဃိန့ၣ် ပဘၣ်ဂုာ်ကျဲးစၢးထုးတက့ၢ်အီၤ, ဘၣ်ဂုာ်ကျဲးစၢးထုးတက့ၢ် လၢဃိာ်ပူၤ, ဒ်သိးဒီးကထံၣ်လိာ်က့ၤသးဒီးထံဖိကီၢ်ဖိဒီးကမျၢၢ် ဒီးထံဖိကီၢ် ကရ့တံၤရ့သကိးဘၣ်က့ၤဒီးထံဖိကီၢ်ဖိဒီးကမျၢၢ်. အခဲအံၤန့ၣ် နအိၣ်လၢဃိာ်ပူၤန့ၣ် နမ့ၢ်တထံၣ်လိာ်သးဒီးထံဖိကီၢ်ဖိဒီးကမျၢၢ်ဘၣ်န့ၣ် ကဲဝဲလၢနဖီၣ်ဃဲးဂၤ, ပှၤဃိာ်ခိၣ်ဖီၣ်ဃဲးဂၤ, ပှၤဃိာ်ဖိဒုးန့ၣ် တုၤလၢ ပကတဲလဲၣ်န့ၣ် အိၣ်ဒၣ်လၢကလီၤမၢ်ဝဲဂၤဖိဂၤဖိဂၤဖိအံၤလီၤ. လၢတၢ်ကအါတၢ်တအိၣ်လၢၤဘၣ် တၢ်ကစှၤလၢၤ အဃိဒီးပဘၣ်ဂုာ်ကျဲးစၢးထၢၣ်တက့ၢ်လၢဃိာ်ပူၤ, ဒီးပကဒုးထံၣ်လိာ်က့ၤသးဒီးထံဖိကီၢ်ဖိဒီးကမျၢၢ်. အဝဲဝဲသ့ၣ်အိၣ်လၢဃိာ်ပူၤဒီးထံၣ်လိာ်ဒီးထံဖိကီၢ်ဖိဒီးကမျၢၢ်ဘၣ်. ထံဖိကီၢ်ဖိဒီးကမျၢၢ်မုၢ်လၢ်ဒီးသုဝဲသ့ၣ်အိၣ် မုၢ်လၢ်တၢ်လၢသုဝဲသ့ၣ်အိၣ်, ဘၣ်ဆၣ်သုဝဲသ့ၣ် ထံဖိကီၢ်ဖိဒီးကမျၢၢ်တထံၣ်ဘၣ်သုဝဲသ့ၣ်ဘၣ်န့ၣ် တၢ်ကီတၢ်ခဲဝဲန့ၣ်တခါလီၤ. အဃိန့ၣ် ပဝဲဒၣ်ကမျၢၢ် ပဘၣ်ဂုာ်ကျဲးစၢးထၢၣ်တက့ၢ် သုဝဲသ့ၣ်လၢဃိာ်ပူၤလီၤ. ဒီးဆၢကတီၢ်ခဲနံၣ်န့ၣ် ယမ့ၢ်ပဲာ်ထံနီၤဖးန့ၣ်မး KTLA လၢက့ၤမၤတံၤမၤသကိးဒီး KNU သုးက့လွံၢ်န့ၣ် ယတဲသုးက့လွံၢ်န့ၣ် ယဆိကမိၣ်တဂၤလီၤနီၤ, ဒ်သိးဒီးက့ၤဟံးန့ၢ်ဝဲဒၣ် သုးက့လွံၢ်အတၢ်ဘံၣ်တၢ်ဘၢလီၤ. လၢမုၢ်ကျိၤဝဲၤကွာ်တကပၤ ကွၢ်ဒ်သိးဒီး ဝ့ၢ်ဒဝဲၢ်ကျဲ ဒီးကးဒီးလၢတၢ်ပီချိန့ၣ် ဖဲန့ၣ်သုးအိၣ်ပှံၤဒူၣ်လဲၣ်. မ့မ့ၢ်လၢအခိၣ်ထီၣ်အီၤန့ၣ် ကၠိၣ်ခဲၣ် ကၠိၣ်ထး ကၠိၣ်ထူ ကၠိၣ် တုၤလၢအကၠိၣ်ဝဲလံဝဲန့ၣ် ပာ်ကျဲလီၤ. အန့ၣ်တမ့ၢ်ပာ်ပယီၤဘၣ်, ပာ်သဝီဖိ, ဘၣ်လၢကၠိၣ်ထူ ကၠိၣ်ခဲၣ် ကၠိၣ်ထး သဝီဖိကထံၣ်ထွဲအခံ, ဒီးကဘၣ်တၢ်ဆှၢဒီးဆူတၢ်ကစီၣ် အဃိန့ၣ် သုဝဲသ့ၣ်ပာ်ဂၤကျဲ တစိၢ်တလီၢ်, ပီထီၣ်တဘျီဘျီ ပာ်ဝဲတဘျီဘျီလီၤ. အဃိန့ၣ် ယဆိကမိၣ်ဆိကမိၣ်န့ၣ်မး KTLA လၢက့ၤမၤတံၤမၤသကိးဒီးသုးက့လွံၢ်န့ၣ် ဒ်သိးဒီးက့ၤဟံးန့ၢ်ဝဲဒၣ်သုးက့လွံၢ်အတၢ်ဘံၣ်တၢ်ဘၢလီၤ. နထံၣ်ဒ်အဒိဝဲၢ်ခံန့ၣ် တၢ်ဒုးကဲတဘျီဂ့ၤတဘျီဂ့ၤန့ၣ် KTLA လီၤ. သုးရ့ၣ်ခံလီၤ. မ့ၢ်တၢ်လီၢ်ဝဲန့ၣ် သုးရ့ၣ် 10 ဟီၣ်ကဝီၤ, နတနၢ်ဟူလၢသုးရ့ၣ် 10 ဘၣ်, နၢ်ဟူလၢ KTLA လီၤ. အဃိန့ၣ် ယတၢ်ဆိကမိၣ်တဂၤလီၤနီၤ, KTLA လၢက့ၤမၤတံၤမၤသကိးဒီး သုးက့လွံၢ်န့ၣ် လၢဒ်သိးဒီးက့ၤဟံးန့ၢ်ဝဲဒၣ် သုးက့လွံၢ်အတၢ်ဘံၣ်တၢ်ဘၢလီၤ. နကွၢ်ယါလၢတနီသရံၣ်ကီၢ်ဆၣ်တဂၤန့ၣ် ခိးတြီဝဲကျဲဘိဝဲန့ၣ် KTLA မၤဝဲယဲၢ်ဝဲဒၣ်တနံၣ်ကျဲတဘိဝဲန့ၣ်, အကျိချံကျိသၣ်တနုာ်ဒီး, တုၤလၢအကျိချံကျိသၣ်တနုာ်ဒီးဘၣ်ဒီး သုးက့လွံၢ်သုးရ့ၣ် 10 သုမ့ၢ်မၤတံၤမၤသကိးဒီးသုဝဲသ့ၣ်လီၤ. အဝဲသ့ၣ်တၢ်တအိၣ်လၢၤဘၣ်ဒီး ဘၣ်မၤတံၤမၤသကိးန့ၣ်, တၢ်သုဝဲသ့ၣ်ဂီၢ် ဟံးန့ၢ်ဝဲဒၣ် သုးက့လွံၢ်အတၢ်ဘံၣ်တၢ်ဘၢ အဖီခိၣ်ဒီး ခါဆူညါန့ၣ် သုကဘၣ်ကွၢ် မလွဲဒီးအကျဲမ့ၢ်ဂ့ၤ, မိၢ်ဒီးအကျဲမ့ၢ်ဂ့ၤ, တၢ်မံမုာ်မံခုၣ်ဒီးန့ၣ် တၢ်ကဘျဲးအီၣ်န့ၣ် မတၤတဒူၣ်န့ၣ် သုဒွးဘၣ်. ပှၤလၢကဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢအီၤန့ၣ် မတၤတဒူၣ်န့ၣ် သုဒွးဘၣ်လီၤနီၤ. အဃိန့ၣ် တဟါယဲ တဟါဒီးတဂီၤဝဲန့ၣ်နီၤ, တၢ်ကစီၣ်လၢယတဲလီၤထဲလီၤနီၤ, ဒ်တခါန့ၣ် KTLA အိၣ်လၢဃိာ်ပူၤ, ပဘၣ်ဂုာ်ကျဲးစၢးမၤထူၣ်ဖျဲးက့ၤလၢဒၣ် ကထံၣ်လိာ်က့ၤသးဒီး ထံဖိကီၢ်ဖိဒီးကမျၢၢ်, ထံဖိကီၢ်ဖိဒီးကမျၢၢ်မုၢ်လၢ်စ့ၢ်ကီးလၢတကထံၣ်ဘၣ်စ့ၢ်ကီးသုဝဲသ့ၣ်စ့ၢ်ကီးလီၤနီၤ. ခံခါတခါန့ၣ် ခိၣ်နၢ်လၢဒၣ် ဒၢးတၢ်ဖျဲးဖဲလဲၣ်ဖျဲး တုၤလၢမၤသံမၤအၢမၤနးက့ၤအကမျၢၢ်န့ၣ် တၢ်ပာ်လုၢ်ပာ်ပှ့ၤအီၤတအိၣ်ဘၣ်. သၢခါတခါ KTLA လၢက့ၤမၤတံၤမၤသကိးဒီးသုးက့လွံၢ်န့ၣ် ဒ်သိးဒီးက့ၤဟံးန့ၢ်ဝဲဒၣ် သုးက့လွံၢ် အတၢ်ဘံၣ်တၢ်ဘၢလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်.